ဂီၤနံၤဟါနၤလၢအဂ့ၤကဒီးကိးဂၤဒဲး, ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယအိၣ်ဒီးတၢ်ကစီၣ်တယုၢ်ဖိနီၤ, ယကဟဲပာ်ဖျါတဲဒုးသ့ၣ်ညါစုဒီပုၢ်ဒီဝဲၢ်တံၤဖိသကိးဖိကဒီးလၢတၢ်ကစီၣ်ဖိအတီကဒီးတယုၢ်န့ၣ်လီၤ. တၢ်ကစီၣ်ဖိလၢအမ့ၢ်ဝဲဒၣ်နီၤ, ကညီကီၢ်စဲၣ် ရၤမတံကလံၤထံး ဖလူဒီးဝီၤလ့ကျဲ သိထၣ်ကွ့ တၢ်လီၢ်ဆူအဖီခိၣ်သ့ၣ်တဖၣ်နီၤ, တၢ်ဒုးဟဲက့ၤဆူၣ်ထီၣ်ဝဲကဒီးဒိၣ်မးကိးမုၢ်နံၤဒဲးအဂ့ၢ်အဂ့ၢ်နီၤ အတၢ်ကစီၣ်ဖိန့ၣ်လီၤ. လါအီကူးထီၣ်ဝဲဒၣ် 16 သီ 2026 နီၤ, ကညီကီၢ်စဲၣ် ရၤမတံကလံၤထံးနီၤ ဖလူဝီၤလ့ကျဲ ဒီးသိထၣ်ကွ့တၢ်လီၢ်ဆူအဖီခိၣ်သ့ၣ်တဖၣ်လၢအမ့ၢ်ဝဲ ကၠီၤဝါဘိဒီအဘၢၣ်စၢၤ ပယီၤသုးကျိၤလၢ အဟဲထီၣ်လူၤက့ၤအစ့ၢ်ကီးနီၤ မၤစၢၤဝဲဒၣ်အသုးကျိၤဟဲထီၣ်တဖၣ်နီၤ, ခီဖျိလၢ KNLA ဒီးသုးပာ်ဖှိၣ်သ့ၣ်တဖၣ် ခိးတံၢ်ပ့ၤအကျဲ ဒီးခိးခးဝဲလၢအကျဲအဃိန့ၣ်နီၤ, စးထီၣ်လၢလါအီကူးထီၣ်အပူၤကွံာ်အသီ 10 တုၤလၢခဲအံၤန့ၣ်နီၤ 15 သီနံၤန့ၣ် တၢ်ဒုးဆူၣ်ဝဲဒၣ်လၢခံခီခံကပၤအဖၢမုၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ဒီးလၢတၢ်ဒုးဝဲန့ၣ်အပူၤန့ၣ်နီၤ ပယီၤသုးကျိၤလၢအဟဲထီၣ်န့ၣ်နီၤ တၢ်လီၢ်လၢမ့ၢ်ဝဲဒၣ် ကၠီၤဝါဘိဒီဒီး ကစီဝါလ့နီၤ အဘၢၣ်စၢၤတၢ်လီၢ်သ့ၣ်တဖၣ် တၢ်ဒုးဆူၣ်ဝဲဒၣ်ဒိၣ်မးန့ၣ်လီၤ. ဒီးလၢပယီၤသုးတကပၤနီၤ ခီဖျိလၢ အပှၤအသုးကျိၤလၢဟဲထီၣ်ဝဲ အသုးကျိၤနီၤ လၢဟဲထီၣ်ဝဲဒၣ် လူၤက့ၤဝဲတၢ်မၤစၢၤစ့ၢ်ကီးသ့ၣ်တဖၣ်န့ၣ်နီၤ ခီဖျိလၢ အပှၤထၢန့ၢ်ဆူၣ်ပှၤသုးဖိသ့ၣ်တဖၣ် အါဒၣ်တက့ၢ်လၢပှၤသုးဖိအသီနီၤ လၢအဖီၣ်န့ၢ်ဆူၣ်ဝဲဒၣ် ဒုးကဲဝဲဒၣ်သုးသ့ၣ်တဖၣ်အဃိန့ၣ် ဖဲသုးသ့ၣ်ဟဲထီၣ်လၢတၢ်မဲာ်ညါဆၢကတီၢ် တၢ်ခိးခးတံၢ်အဝဲသ့ၣ်လၢကျဲအဃိန့ၣ်နီၤ သံဒီးဘၣ်ဒိဘၣ်ထံးအါဝဲဒၣ်ဒိၣ်မး တကးဒံးဘၣ်အသုးကျိၤသ့ၣ်တဖၣ်န့ၣ်နီၤ အိၣ်ကတာ်ထီၣ်အသးအဃိသတးန့ၣ်နီၤ တၢ်ဒုး ကဲထီၣ်တ့ၢ်သးစးထီၣ်လၢမဟါအနံၤနီၤ လါအီကူး 13 သီကဒီး စးထီၣ်ဖဲန့ၣ် တုၤဒီးလၢတနံၤအံၤ လါအီကူး 16 သီနီၤ အဘၢၣ်စၢၤန့ၣ်နီၤ တၢ်ဒုးဆူၣ်ဝဲဒၣ်လၢခံခီခံကပၤန့ၣ်လီၤ. ဒီးခီဖျိလၢတၢ်ဒုးဆူၣ် ပယီၤသုးတကပၤသံဘၣ်ဒိဘၣ်ထံးအါ ဒီးအပှၤသုးဖိလၢနီၤ အသုးဖိသီလၢဟဲထီၣ်တၢ်မဲာ်ညါတဖၣ်န့ၣ်နီၤ သံဘၣ်ဒိဘၣ်ထံးအါတကးဒံးဘၣ် အိၣ်ကတာ်ထီၣ်လၢတၢ်ဘၢၣ်စၢၤအဃိသတးန့ၣ်နီၤ ဖဲ 13 သီတုၤလီၤလၢ 16 သီနံၤန့ၣ် ပယီၤသုးတကပၤ ဟဲမၤစၢၤဝဲဒၣ်နီၤ အပှၤကဘီယူၤ ဝဲ 12 တကးဒံးဘၣ်နီၤ Jet Fighter သ့ၣ်တဖၣ် ဟဲကွံာ်လီၤဝဲဒၣ်တၢ်ဒီး ပီၤ 500 အိၣ်ဝဲဒၣ်အကလုာ်ကလုာ် ဒီး ဟဲခးစၢၤလီၤဝဲဒၣ်တၢ်အိၣ်ဝဲအဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါလၢအအိၣ်လၢ ဟီၣ်ခိၣ်မဲာ်ဖံးခိၣ်တၢ်ဒုးတၢ်မဲာ်ညါလိၤလိၤတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ဒီး KNLA ပှၤဘၣ်မူဘၣ်ဒါလၢအအိၣ်လၢတၢ်မဲာ်ညါတဂၤစံးဝဲဒၣ်အသိးန့ၣ်နီၤ လၢ ဖလူနီၤ လၢသိထၣ်ကွ့နီၤ တၢ်ဆၢခိၣ်တကပၤလၢမ့ၢ်ဝဲတၢ်လီၢ်လၢ ကၠီဝါဘိဒီတကပၤန့ၣ်နီၤ အဝဲဒၣ် ကစီဝါလ့ လၢန့ၣ်တကပၤန့ၣ်နီၤ ခီဖျိလၢပယီၤသုးသ့ၣ်တဖၣ်အံၤဟဲထီၣ်ဝဲ ဒီးတၢ်ပဲာ်တံၢ်ဃာ် ဒီးခိးခးအဝဲသ့ၣ်လၢကျဲအဃိန့ၣ်နီၤ တကးဒံးဘၣ်သံဝဲအါဒီးဘၣ်ဒိဘၣ်ထံးဝဲအါဒီး ဖဲန့ၣ်တၢ်ဖီၣ်သမူန့ၢ်ဝဲဒၣ်အိၣ်ဝဲဒၣ်တနီၤ အိၣ်ဝဲဒၣ်အဂ့ၢ်န့ၣ်နီၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးခီဖျိလၢအဝဲသ့ၣ်တပၤန့ၣ် သံဘၣ်ဒိဘၣ်ထံးအါဒီး တၢ်ဖီၣ်န့ၢ်ဝဲအီၤအိၣ်ဝဲတနီၤတကးဒံးဘၣ် အဝဲသ့ၣ်တပၤစံၣ်ဖျိးဝဲဒၣ်အါအဃိသတးန့ၣ်နီၤ လၢ စံၣ်ဖျိးအါ ဒီးဘၣ်ဒိဘၣ်ထံးအါအဃိသတးန့ၣ်နီၤ လၢအဝဲသ့ၣ် ပယီၤသုးတကပၤန့ၣ်နီၤ အကဘီယူၤဟဲခးလီၤဝဲဒၣ်တၢ် ကိးမုၢ်နံၤဒဲးတကးဒံးဘၣ် မူခိၣ်စ့ၢ်ကီးစူၤ ဒီးတၢ်ဒုးစ့ၢ်ကီးဆူၣ်အဃိသတးန့ၣ် တၢ်ဒုးတၢ်ယၤဒုး တပတုာ်ဒံးဘၣ်ဒီးကဲထီၣ်ကိးနံၤဒဲးအဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါတကးဘၣ် ဖလူမ့ၢ်လပာ်ကျဲ ပယီၤသုးအပှၤလၢဟဲထီၣ်သ့ၣ်တဖၣ် KNLA ခိးခးဝဲသ့ၣ်လၢကျဲ ဒီးဆဲးထီၣ်ဝဲဆူညါတန့ၢ်ဘၣ် အဃိသတးဒီး လၢပယီၤသုး ခီၣ်ချ့ ခလရ 275 အသုးရ့ၣ်နီၤ ခးစၢၤဝဲသ့ၣ်လၢကျိဖးဒိၣ်တကးဒံးဘၣ်လၢ kamikaze drone ဒီး missile နီၤ ကျိမျိာ်သၣ်အကလုာ်ကလုာ်အိၣ်ဝဲဒၣ်တဘျုးဃီအဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးအါထီၣ်ဝဲဒၣ်န့ၣ်လီၤ. တကးဒံးဘၣ်မဲာ်ညါနီၤ လၢလ့က့ၢ်ကီးဝ့ၢ်သီတကပၤနီၤ ပယီၤသုးနီၤ အတၢ်မၣ် 22 စုဒုၣ်စုတီၤဖီလာ်တၢ်တီခိၣ်ရိၣ်မဲလၢအအိၣ်လၢ ဖၣ်အၣ်အတူၢ်လိာ်သးနီၤ ဖဲ ဖၣ်အၣ် အတၢ်မၣ် 22 စုဒုၣ်စုတီၤဖီလာ်သ့ၣ်တဖၣ်နီၤ ဆှၢထီၣ်ဝဲဒၣ်အပှၤဆူမၠၣ်ဝတံၤ တကးဒံးဘၣ်ဆှၢဃုာ်ဝဲဒီးတၢ်အီၣ်တၢ်ဖိတၢ်လံၤ ကျိချံပှၤသၣ်တၢ်ပီးတၢ်လီတဖၣ်ဆူမဲာ်ညါ အိၣ်ဝဲဒၣ်ကိးနံၤဒဲးတကးဒံးဘၣ် ဆှၢထီၣ်ဝဲဒၣ်ဆူ မၠၣ်ဝတံၤ ရၤမတံနီၤ မုၢ်ထီၣ်တကပၤ အိၣ်ဝဲဒၣ်တပယူာ်ဃီ အဂ့ၢ်န့ၣ် တၢ်သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤနီၤ လၢရၤမတံ မဲၢ်ထီၣ်တလ့ ဆါကၠီနီၤ တကပၤန့ၣ်နီၤ BGF အကါ ဒီးပယီၤသုးကါသ့ၣ်တဖၣ် ဟဲထီၣ်ဝဲဒၣ် အိၣ်တပယူာ်ဃီန့ၣ်လီၤ. ဒီးလၢလ့က့ၢ်ကီၢ်မဲၢ်ဝါခံတကပၤစ့ၢ်ကီး ဆှၢထီၣ်ဝဲဒၣ်အသုးစ့ၢ်ကူအကျိၤ တၢ်မၤစၢၤစ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ်ခီဖျိလၢနီၤ အဝဲဒၣ်ကမျၢၢ်လၢအိၣ်ဘူးဖဲန့ၣ်သ့ၣ်တဖၣ်န့ၣ်စံးဝဲ ပှၤသ့ၣ်တဖၣ်အံၤနီၤ တၢ်ဒုးဆူၣ်အဃိသတးန့ၣ် ဆှၢအါထီၣ်ဝဲအပှၤ အဂံၢ်အဘါအါအါဂီၢ်တကးဒံးဘၣ်ဖဲန့ၣ် လၢ BGF တကပၤစ့ၢ်ကီးနီၤ ဟံးန့ၢ်ဝဲတၢ်ဘံၣ်တၢ်ဘၢအိၣ်ဒီးဆှၢဝဲဒၣ်အပှၤသ့ၣ်တဖၣ် လၢကလူၤထီၣ်က့ၤစ့ၢ်ကီးနီၤ တၢ်မၤစၢၤလၢတၢ်မဲာ်ညါ ဒီးလၢအတၢ်ဘၣ်ဒိဘၣ်ထံးသ့ၣ်တဖၣ်တခီဒုန့ၣ်နီၤ ဟဲက့ၤဆီၣ်လီၤက့ၤဝဲဒၣ် ဆူတၢ်ဆါဟံၣ်ဆူလၤတကပၤအိၣ်ဝဲဒၣ်အသိးန့ၣ်နီၤ ကမျၢၢ်လၢအအိၣ်ဘူးဖဲန့ၣ်တဖၣ်စံးဝဲဒၣ်အသိးန့ၣ် တၢ်သ့ၣ်ညါဘၣ်န့ၣ်လီၤ. ဒီးလၢရၤမတံ မုၢ်ထီၣ်ကလံၤထံးတကပၤနီၤ လၢ KNLA ဒိၣ်စိဝဲဒၣ်တၢ်လီၢ်သ့ၣ်တဖၣ်န့ၣ်နီၤ အဝဲဒၣ်ပယီၤသုးတကပၤနီၤ ဟဲက့ၤဆှၢအါထီၣ်ဝဲဒၣ်အဂံၢ်အဘါ အိၣ်ဝဲဒၣ်လၢအကထိကထိ ဒီးမၤဝဲဒၣ်တၢ်ဒုးတၢ်ယၤတၢ်ဟူးတၢ်ဂဲၤကဒီးကိးမုၢ်နံၤဒဲးအဃိန့ၣ်နီၤ တၢ်ဒုးဟဲက့ၤဆူၣ်ထီၣ်ကဒါက့ၤဝဲလၢ KNLA ဒီးသုးပာ်ဖှိၣ်ဒီးပယီၤသုးတပၤဘၢၣ်စၢၤ အိၣ်ဝဲဒၣ်ကိးမုၢ်နံၤဒဲးအဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ဒီးခဲအံၤဆၢကတီၢ် ဖလူမ့ၢ်လပၤဝီၤလ့ဒီးသိထၣ်ကွ့ တၢ်လီၢ်ဆူၣ်အဖၢခိၣ်သ့ၣ်တဖၣ်နီၤ တၢ်ဒုးစဲးကဲထီၣ်ဝဲဒၣ်ကိးမုၢ်နံၤဒဲးအဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တၢ်ဒုးတၢ်ယၤဒုးခါခါဒုး ဆူၣ်ဝဲဒၣ်ကိးနံၤဒဲးလီၤ ဒီးတပတုာ်ဒံးဘၣ်. ခီဖျိလၢမူခိၣ်စ့ၢ်ကီးဆူဝဲကိးမုၢ်နံၤဒဲး နာ်သက့ဂ့ၤ တၢ်ဒုးတၢ်ယၤဒုးတကၢ်လီၤဘၣ်နီၤ အဝဲတပတုာ်ဒံးဘၣ်. ဆူၣ်ဝဲဒၣ်လၢခံခီခံကပၤကိးမုၢ်နံၤဒဲးအဂ့ၢ်န့ၣ် အိၣ်ဝဲဒၣ်န့ၣ်နီၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ တၢ်ကစီၣ်ဖိတယုၢ်ဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.